ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တဂီၤညါ ယဂဲၤဆၢထၢၣ်ကျဲၤကွံာ်ကျိၣ်စ့ လၢဒီပုၢ်ဒီဝဲၢ်ဆှၢဃီၤမၤစၢၤတၢ်မၤဘူၣ်သ့ၣ်တဖၣ်နီၤ, အဃိသတးဒီးယကဖးဖျါထီၣ်က့ၤနီၤ ခီဖျိလၢယ share ဝံၤလံအဃိသတးဒီးန့ၣ်လီၤ. ပှၤတိခိၣ်တဒူၣ်လၢယကဖးဖျါထီၣ်န့ၣ် သူဝဲဒၣ် Facebook န့ၣ်မ့ၢ်လၢန့ၢ်မူ, န့ၢ်မူန့ၣ် ဆှၢဃီၤဝဲဒၣ်စ့န့ၣ် ခဲလၢာ်န့ၣ် 139,052 ဘး, 139,052 ဘးန့ၣ် အဝဲဒၣ်သွီနုာ်ဃီၤဝဲဒၣ်လၢယ bank account ပူၤ အဃိသတးဒီးစ့န့ၣ်ဟဲဝဲနုာ်လံနီၤ. ဒီးပှၤလၢအမၤစၢၤသကိးတၢ်ဒီးန့ၢ်မူသ့ၣ်တဖၣ်န့ၣ် အမံၤဒ်အံၤလီၤ. တိခိၣ်တဂၤန့ၣ် ဆံးအ့ဖီန့ၣ် မၤစၢၤဝဲဒၣ် 10, 10 လၢအဝဲဒၣ် Australia အ dollar နီၤ, ခံန့ၣ် ပလဲမိမၤစၢၤဝဲဒၣ် 10, သၢန့ၣ် ဘံစိပၢ်မၤစၢၤဝဲဒၣ် 30, လွံၢ်န့ၣ် မုၢ်ကၢၢ်မိဒီးပှၤဟံၣ်ဖိဃီဖိမၤစၢၤဝဲဒၣ် 50, ယဲၢ်န့ၣ် ကံၣ်ဃ့မိဒီးပှၤဟံၣ်ဖိန့ၣ် မၤစၢၤဝဲဒၣ် 50, ဃုန့ၣ် နီၣ်ရံၣ်ဘ့ၣ် ဒီးပှၤဟံၣ်ဖိမၤစၢၤဝဲဒၣ် 50, နွံန့ၣ် ဖုခ့ဝံၤ မၤစၢၤဝဲဒၣ် 50 ဒီးပှၤဟံၣ်ဖိနီၤ မၤစၢၤဝဲဒၣ် 50, ဃိးန့ၣ် July ဖီပၢ်ဒီးပှၤဟံၣ်ဖိန့ၣ် မၤစၢၤဝဲဒၣ် 50, ခွံန့ၣ် စီၤဒံနိၤ ဒီးပှၤဟံၣ်ဖိမၤစၢၤဝဲဒၣ် 50, 10 န့ၣ် သီသီဒီးပှၤဟံၣ်ဖိမၤစၢၤဝဲဒၣ် 50, 11 န့ၣ် စီၤလၢကျၢၤဒီးပှၤဟံၣ်ဖိဃီဖိမၤစၢၤဝဲဒၣ် 50, 12 န့ၣ် ဘီမုၢ်ဒီးပှၤဟံၣ်ဖိဃီဖိမၤစၢၤဝဲဒၣ် 50, ဒီးအကတၢၢ်တဂၤန့ၣ် န့ၢ်မူ, 13, န့ၢ်မူဒီးပှၤဟံၣ်ဖိဃီဖိန့ၣ် မၤစၢၤဝဲဒၣ်တပီ 40, ခဲလၢာ်န့ၣ် န့ၢ်ဝဲဒၣ်စ့ 139,052 ဘး, ဒီးအဝဲဒၣ်မၢလီၤဃာ်ယၤလၢအဟ့ၣ်မၤစၢၤလၢအံၣ်တူၢ်ထၣ်န့ၣ် 130,000, အဃိသတးဒီး 130,000 န့ၣ် ယသွီနုာ်ဃီၤလၢ KTG အ bank account ပူၤဝံၤလံ, ဒီးဒီပုၢ်ဒီဝဲၢ်လၢအမၤစၢၤတၢ်တဒူၣ်အံၤ အိၣ်ဝဲဒၣ်လၢ South Australia နီၤ လၢ Perth တခီ, ဒီးစ့န့ၣ်အိၣ်ပိၢ်က့ၤဝဲဒၣ် 952 ဘးန့ၣ် တဲဝဲဒၣ်ဟ့ၣ်လီၤယၤ လၢယတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ပဒီပုၢ်ဝဲၢ်တိခိၣ်တဒူၣ် တၢ်ဘျုးဒိၣ်မးလီၤ. ဒီးခံဒူၣ်တဒူၣ်န့ၣ် အအံၤတဂၤန့ၣ် အသူဝဲဒၣ်အမံၤလၢ စီၤဖါယံၣ် အိၣ်ဝဲဒၣ်လၢ Saint Paul လၢ Minnesota, အ Facebook န့ၣ် လၢစီၤမဲ အိၣ်ဝဲဒၣ် ဖါယံၣ်န့ၣ် အိၣ်ဝဲဒၣ်လၢ Saint Paul ဆှၢဃီၤဝဲဒၣ်စ့ခဲလၢာ်န့ၣ် 59,056 ဘး, 59,056 ဘးတီတီ, ဒီးအဝဲဒၣ်မၢလီၤဃာ်ယၤလၢဟ့ၣ်မၤစၢၤလၢအံၣ်တူၢ်ထၣ်န့ၣ် 50,000, အဃိသတးဒီးတၢ် 50,000 န့ၣ် ယသွီနုာ်ဃီၤလၢ KTG အ bank account ပူၤဝံၤလံ, အိၣ်က့ၤဝဲဒၣ် 956 ဘးန့ၣ် တဲဝဲဒၣ် အဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ပဒီပုၢ်ဝဲၢ်စီၤဖါယံၣ် အိၣ်လၢ Saint Paul, Minnesota အဝဲန့ၣ်မၤစၢၤဝဲဒၣ်အ family တဒူၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးဆူမဲာ်ညါတဒူၣ်န့ၣ် အသူဝဲဒၣ်အဝံသးစူၤ အမံၤန့ၣ်လၢဖိသီ, ဖိသီအိၣ်ဝဲဒၣ်လၢ Arizona, Arizona, အဝဲဒၣ်ဆှၢဃီၤဝဲဒၣ်စ့န့ၣ် ခဲလၢာ်န့ၣ် 347,077 ဘးဒီး 66 စတၢၣ်, 347,077 ဘးဒီး 66 စတၢၣ်, ပှၤမၤစၢၤတၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤလၢအအိၣ်ဝဲဒၣ်လၢ အဝံသးစူၤ တဲဝဲဒၣ် Arizona ကညီဒီကလုာ်ဂၢၤသးကရၢ, ပှၤမၤစၢၤတၢ်သ့ၣ်တဖၣ်န့ၣ် ဒီးအဂၤတဒူၣ်ဒီးန့ၣ် တဲဝဲဒၣ် ညါဖီလီၢ်ပှၤမၤတၢ်ဖိ, မ့ၢ်ဝံၤကဒီးန့ၣ် တဲဝဲဒၣ်ပှၤမုၢ်နွံနံၤအတၢ်အိၣ်ဖှိၣ်ဖိ, အခီပညီမၤစၢၤသကိးဝဲဒၣ်သၢဒူၣ် ဒီးပှၤမံၤပှၤသၣ်န့ၣ် အိၣ်ဝဲဒၣ်ဒ်အံၤန့ၣ်လီၤ. တိခိၣ်တဂၤန့ၣ် မၣ်ဆိမၤစၢၤဝဲဒၣ် 20 လၢ US dollar နီၤ, ခံန့ၣ် မဲၢ်လးဖီမၤစၢၤဝဲဒၣ် 50, သၢန့ၣ် ဖဲစံမၤစၢၤဝဲဒၣ် 50, ဃုန့ၣ် ပီၣ်ပီၣ်မၤစၢၤဝဲဒၣ် 20, နွံန့ၣ် ဝ့နဲၣ်မၤစၢၤဝဲဒၣ် 20, အဝံသးစူၤ ယဲၢ်န့ၣ် ဝ့နဲၣ်မၤစၢၤဝဲဒၣ် 20, ဃုန့ၣ် ဝါဆၢမၤစၢၤဝဲဒၣ် 20, နွံန့ၣ် ယွၤမူမၤစၢၤဝဲဒၣ် 20, ဃိးန့ၣ် န့ၢ်သါမၤစၢၤဝဲဒၣ် 20, ခွံန့ၣ် ကီမဲာ်မၤစၢၤဝဲဒၣ် 20, 10 န့ၣ် မုၢ်ဒါမၤစၢၤဝဲဒၣ် 30, 11 န့ၣ် လါမူမၤစၢၤဝဲဒၣ် 20, 12 န့ၣ် သရၣ် William မၤစၢၤဝဲဒၣ်တပီ, 13 န့ၣ် ဒါမုၣ်မၤစၢၤဝဲဒၣ် 40, 14 န့ၣ် နီၢ်ခုၣ်စ့မၤစၢၤဝဲဒၣ်တပီ, 15 န့ၣ် မိၢ်ယံၤမၤစၢၤဝဲဒၣ် 20, 16 န့ၣ် လ့ထူမၤစၢၤဝဲဒၣ် 20, 17 န့ၣ် မူဝါမၤစၢၤဝဲဒၣ် 20, 18 န့ၣ် လါစ့မၤစၢၤဝဲဒၣ် 20, 19 န့ၣ် တၢ်အဲၣ်မၤစၢၤဝဲဒၣ် 20, 20 န့ၣ် နီၢ်ခီလၣ်မၤစၢၤဝဲဒၣ် 5 ဘး, 21 န့ၣ် ဆူဆူမၤစၢၤဝဲဒၣ် 5 ဘး, 22 န့ၣ် တ့ၣ်တ့ၣ်မၤစၢၤဝဲဒၣ် 5 ဘး, 23 န့ၣ် ဝါစ့မၤစၢၤဝဲဒၣ် 4 ဘး, 24 န့ၣ် ကညီစ့မၤစၢၤဝဲဒၣ် 20, 25 န့ၣ် ဖါလံကျိမၤစၢၤဝဲဒၣ် 20, 26 န့ၣ် စီၤရဲမၤစၢၤဝဲဒၣ် 40, 27 န့ၣ် နီၢ်ခုၣ်လၢ်မၤစၢၤဝဲဒၣ် 50, 28 န့ၣ် နီၢ်ဖဲဝါမၤစၢၤဝဲဒၣ် 50, 29 န့ၣ် ဘီအဲၣ်မၤစၢၤဝဲဒၣ် 25 ဘး, 30 န့ၣ် စီၤအဲၣ်လၢာ်မိမၤစၢၤဝဲဒၣ် 20, 31 န့ၣ် သရၣ်ဖိဖျၢၣ်မၤစၢၤဝဲဒၣ် 40, 32 န့ၣ် မုၣ်အဲၣ်မိမၤစၢၤဝဲဒၣ် 5 ဘး, 33 န့ၣ် လါပှဲၤထူမၤစၢၤဝဲဒၣ် 20, 34 န့ၣ် ဖံသီမ့ၣ်မၤစၢၤဝဲဒၣ် 20, 35 န့ၣ် လါခုၣ်မၤစၢၤဝဲဒၣ် 25 ဘး, 36 န့ၣ် တံဂၢၢ်ထူမၤစၢၤဝဲဒၣ် 50, 38 န့ၣ် မီၣ်တ့စိမၤစၢၤဝဲဒၣ်တပီ 37 နီၤ မီၣ်တ့စိမၤစၢၤဝဲဒၣ်တပီ, 38 န့ၣ် ဖိသီမၤစၢၤဝဲဒၣ်တပီန့ၣ်လီၤ. အဝဲအံၤန့ၣ် ပဘၣ်စံးဘျုးဘၣ်ပှၤလၢအတီခိၣ်ရိၣ်မဲ လၢတၢ်တဘျီညါအံၤနီၤ မ့ၢ်ဝဲဒၣ်ပသရၣ် William လၢအဝဲဒၣ် ဂုာ်ကျဲးစၢးဟးဃုထၢစၢၤကျိၣ်စ့ဒီးဖိသီတဂၤ, အဝဲအံၤန့ၣ် မ့ၢ်ဝဲဒၣ်ပှၤမံၤပှၤသၣ်လၢမၤစၢၤသကိးဝဲဒၣ်စ့န့ၣ်နီၤ အဝဲဒၣ်မၢလီၤဃာ်ယၤလၢသၢကလးသၢမၢန့ၣ် မၢဟ့ၣ်မၤစၢၤလၢအံတူၢ်ထၣ်ဒဲကဝီၤပူၤအဂီၢ်နီၤ အဃိသတးဒီးယသွီနုာ်ဃီၤဝံၤလံ ဒီးအိၣ်ပိၢ်က့ၤဝဲဒၣ်တမၢ 977 ဘးန့ၣ် အဝဲဒၣ်ဟ့ၣ်လီၤယၤလၢယတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ် တၢ်ဘျုးတၢ်ဖှိၣ်ဒိၣ်မးလီၤ. မ့ၢ်ပဒီပုၢ်ဝဲၢ်တဒူၣ်ကဒီး ဒီးဆူမဲာ်ညါတဒူၣ်န့ၣ် လၢယကဖးဖျါထီၣ်န့ၣ် သူဝဲဒၣ်အမံၤန့ၣ်လၢ ခီနီၤ သူဝဲဒၣ်အမံၤန့ၣ် လၢ Facebook န့ၣ် လၢ ဆွ့စံ ဆွ့စံ အိၣ်ဝဲဒၣ်တၢ်လီၢ်လၢ Omaha Nebraska နီၤ ဘၣ်ဆၣ်နာ်က့ဒီးအကစၢ်န့ၣ်မံၤလၢဖးတး နီၤ ဖးတး ဖးတးန့ၣ် အဝဲဒၣ်ဆှၢဃီၤဝဲဒၣ်စ့ခဲလၢာ်န့ၣ် ဃိးမၢဃုပီဒီးတဘး အ 6 စတၢ်ခါန့ၣ် ပှၤတဟ့ၣ်ယၤဘၣ်နီၤ ကဲဝဲဒၣ်ဃုမၢဃိးပီတဘးန့ၣ်လီၤ. အဝဲဒၣ်တဲဝဲဒၣ်ဟံၣ်ဖိဃီဖိသၢဒူၣ်နီၤ လၢအဟ့ၣ်မၤစၢၤတၢ်တဘျီညါအံၤ ဖးတးဒီးအပှၤဟံၣ်ဖိဃီဖိ နီၤ တၢ်တခါအံၤန့ၣ် တပာ်ဖျါစ့အနီၣ်ဂံၢ်ဘၣ်နီၤ ဝံၤဘျီန့ၣ် အသကိးမုၣ်ဒီးအပှၤဟံၣ်ဖိဃီဖိတဒူၣ်စ့ၢ်ကီး တပာ်ဖျါစ့နီၣ်ဂံၢ်စ့ၢ်ကီးဘၣ် ဝံၤဘျီန့ၣ် စီၤဝါဒီးအပှၤဟံၣ်ဖိဃီဖိ မၤစၢၤဝဲဒၣ်တပီ ခဲလၢာ်န့ၣ်ဒီးပာ်ဖှိၣ်န့ၣ် န့ၢ်ဝဲဒၣ်စ့ဃိးမၢဃုပီဒီးတဘး ဒီးအဝဲဒၣ်ဖးတးန့ၣ် မၢလီၤဃာ်ယၤလၢမၢမၤစၢၤလၢအံတူၢ်ထၣ်အဂီၢ်န့ၣ် ဃိးမၢ အဃိသတးဒီးတၢ်ဃိးမၢန့ၣ် ယသွီနုာ်ဃီၤလၢ KTG အ bank account ပူၤဝံၤလံ ဒီးအိၣ်က့ၤဝဲဒၣ်ဃုပီတဘးန့ၣ်ဒီး အဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ် ပဒီပုၢ်ဝဲၢ်ဖးတးဒီးအတမူသကိးသ့ၣ်တဖၣ် ဟ့ၣ်မၤစၢၤတၢ်လၢတဘျီညါအံၤန့ၣ်လီၤ. ဒီးဆူမဲာ်ညါတဒူၣ်ကဒီးန့ၣ် အအံၤတဂၤအံၤ အဝဲဒၣ် သူဝဲဒၣ် အဝံသးစူၤ အမံၤန့ၣ်လၢစီၤမံၣ်ထူ စီၤမံၣ်ထူန့ၣ် ဆှၢဃီၤဝဲဒၣ်စ့န့ၣ် ခဲလၢာ်န့ၣ် 138737 ဘးဒီး 5 စတၢ် အ 5 စတၢ်တခါန့ၣ် ပှၤတဟ့ၣ်ယၤဘၣ်နီၤ 138737 ဘးန့ၣ်လီၤ. ပှၤဟ့ၣ်မၤစၢၤတၢ်အမံၤသ့ၣ်တဖၣ်နီၤ ကွဲးဝဲဒၣ်ဒ်အံၤ စီၤဘီကျီၣ်ဒီးဟံၣ်ဖိဃီဖိန့ၣ် မၤစၢၤဝဲဒၣ် 50 နီၤ မ့ၢ်ဘျီန့ၣ် န့ၢ်ကီၢ်ဒီးဟံၣ်ဖိဃီဖိန့ၣ် မၤစၢၤဝဲဒၣ်တပီ ဆၣ်ဝါဒီးဟံၣ်ဖိဃီဖိန့ၣ် မၤစၢၤဝဲဒၣ်တပီ မ့ၢ်ဘျီန့ၣ်ဒီး အဲၣ်ဆၣ်ထူ ဒီး အဲၣ်ဆၣ်ထူန့ၣ်တဂၤလီၤနီၤ မၤစၢၤဝဲဒၣ်တပီ မ့ၢ်ဝံၤဘျီဒီး စီၤမံၣ်ထူန့ၣ် မၤစၢၤဝဲဒၣ်တပီ အဃိသတးဒီး ဒီပုၢ်ဒီဝဲၢ်တဒူၣ်န့ၣ် ကညီဖိတဒူၣ်အံၤန့ၣ် အိၣ်ဝဲဒၣ်လၢ Omaha လၢ Nebraska န့ၣ်လီၤ. စ့ 138737 ဘးန့ၣ် အဝဲဒၣ်မၢလီၤဃာ်ယၤလၢ မၢဟ့ၣ်လီၤမၤစၢၤအံတူၢ်ထၣ်န့ၣ် 13,000 အဃိသတးဒီးတၢ် 13,000 န့ၣ် ယသွီနုာ်ဃီၤဝံၤလံ လၢ KTG အ bank account ပူၤ အိၣ်ပိၢ်က့ၤဝဲဒၣ် 837 ဘးန့ၣ် အဝဲဒၣ်ဟ့ၣ်လီၤယၤလၢတၢ်လဲၤတၢ်က့ၤအပူၤန့ၣ်လီၤ. အဝဲအံၤန့ၣ်တၢ်ဘျုးဒိၣ်မးလီၤ. ဒီးဆူမဲာ်ညါတဒူၣ်ကဒီးန့ၣ် အဝဲအံၤန့ၣ် တၢ်အိၣ်ဖှိၣ် တၢ်အိၣ်ဖှိၣ်ကိးဝဲဒၣ်လၢတၢ်အိၣ်ဖှိၣ် Ebenezer တၢ်အိၣ်ဖှိၣ် အိၣ်ဝဲဒၣ်လၢ Akron လၢဝ့ၢ် Akron Ohio ဆှၢဃီၤဝဲဒၣ်တၢ်မၤဘူၣ်န့ၣ် ခဲလၢာ်န့ၣ် 11,068 ဘးဒီး 8 စတၢ် 8 စတၢ်ခါန့ၣ် ပှၤတဟ့ၣ်ယၤဘၣ်နီၤ ယဒိးန့ၢ်ဘၣ်ဝဲဒၣ်စ့ 11,068 ဘး ဒီးအဝဲဒၣ် တၢ်အိၣ်ဖှိၣ်ပှၤဘၣ်မူဘၣ်ဒါမၢလီၤဃာ်ယၤလၢ 11,000 န့ၣ် မၢဟ့ၣ်မၤစၢၤလၢအံတူၢ်ထၣ်အဂီၢ် အဃိသတးဒီးတၢ် 11,000 အံၤန့ၣ် ယသွီနုာ်ဃီၤလၢ KTG အ bank account ပူၤဝံၤလံ အိၣ်ပိၢ်က့ၤဝဲဒၣ် 4,068 ဘးန့ၣ် ဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ် Ebenezer တၢ်အိၣ်ဖှိၣ်လၢအအိၣ်ဝဲဒၣ်လၢ Akron န့ၣ်လီၤ. တၢ်ဘျုးလီၤ. ဒီးဆူမဲာ်ညါတဒူၣ်ကဒီးန့ၣ် အဝဲဒၣ် အံၤတဂၤအံၤန့ၣ် အဝဲဆှၢဃီၤဝဲဒၣ်စ့ မံၤလၢကျိၣ်သီၣ်မုၣ်နီၤ, ကျိၣ်သီၣ်မုၣ်ဆှၢဃီၤဝဲဒၣ်စ့လၢညါတဘျီလံစ့ၢ်ကီး, အဝဲဒၣ်ဆှၢဃီၤဝဲဒၣ်စ့န့ၣ် ခဲလၢာ်န့ၣ် 340,032 ဘး ဒီး 67 စတၢ်, 67 စတၢ်ခါန့ၣ် ပှၤတဟ့ၣ်ယၤဘၣ်, အဃိဒီးယဒိးန့ၢ်ဘၣ်ဝဲဒၣ်စ့ 340,032 ဘးန့ၣ်လီၤ. အဝဲအံၤန့ၣ် စ့သ့ၣ်တဖၣ်အံၤန့ၣ် မ့ၢ်ဝဲဒၣ် အဝဲဒၣ် Owensboro ကညီဘျၢထံခရံာ်ဖိတၢ်အိၣ်ဖှိၣ်နီၤ အိၣ်ဝဲဒၣ်လၢ Kentucky န့ၣ်လီၤ. ဆှၢဃီၤဝဲဒၣ်စ့တဘျီညါအံၤ ခီဖျိလၢကျိၣ်သီၣ်မုၣ် အဝဲဒၣ်ဟ့ၣ်လီၤယၤတၢ်ကလုၢ် အဝဲဒၣ်မၢလီၤဃာ်ယၤတဲဝဲဒၣ်လၢ မၢမၤစၢၤလၢအံၣ်တူၢ်ထၣ်န့ၣ် 335,000 ပီၢ်, တၢ် 335,000 ပီၢ်န့ၣ် ယသွီနုာ်ဃီၤလၢ KTG အ bank account ပူၤဝံၤလံနီၤ, ဒီးအိၣ်ပိၢ်က့ၤဝဲဒၣ် 532 ဘးန့ၣ် တဲဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် Owensboro ကညီဘျၢထံခရံာ်ဖိတၢ်အိၣ်ဖှိၣ် လၢ Kentucky န့ၣ်လီၤ. တၢ်ဘျုးလီၤ. ဒီးဆူမဲာ်ညါတဒူၣ်ကဒီးန့ၣ် အအံၤတဂၤန့ၣ် သူဝဲဒၣ်အ Facebook န့ၣ် မံၤလၢ coming soon နီၤ, ဆှၢဃီၤဝဲဒၣ်စ့ခဲလၢာ်န့ၣ် 217,074 ဘးဒီး 52 စတၢ်, တၢ် 52 စတၢ်တခါန့ၣ် ပှၤတဟ့ၣ်ယၤဘၣ်, အနီၢ်ကီၢ်လၢညါန့ၣ် ကဘၣ်ဟ့ၣ်ယၤမးနီၤ, စ့တပၢၤ ဘၣ်ဆၣ်နာ်က့ဒီးတဟ့ၣ်ယၤဘၣ်, ယဒိးန့ၢ်ဘၣ်ဒၣ်စ့ခဲလၢာ်န့ၣ် 217,074 ဘးန့ၣ်လီၤ. အဃိသတးဒီးန့ၣ် ပှၤလၢအဟ့ၣ်တၢ်သ့ၣ်တဖၣ်န့ၣ် တဲဝဲဒၣ်စီၤနွံဒီးအသကိး, စီၤနွံဒီးအသကိးသ့ၣ်တဖၣ် မ့ၢ်ပှၤလၢအဟ့ၣ်တၢ်လၢတဘျီညါအံၤန့ၣ်လီၤ. စီၤနွံဒီးအသကိးသ့ၣ်တဖၣ်န့ၣ် အိၣ်တၢ်လီၢ်လၢ Nashville လၢ Tennessee, လၢ Tennessee န့ၣ်လီၤ. ဒီးအဝဲဒၣ်မၢလီၤဃာ်ယၤလၢ စ့န့ၣ် မၢဟ့ၣ်လီၤမၤစၢၤလၢအံၣ်တူၢ်ထၣ်အဂီၢ်န့ၣ် 200,000, အဃိသတးဒီးတၢ် 200,000 န့ၣ် ယသွီနုာ်ဃီၤလၢ KTG အ bank account ပူၤဝံၤလံ, ဒီးအိၣ်ပိၢ်က့ၤဝဲဒၣ် 17,074 ဘးန့ၣ် အဝဲဒၣ်ဟ့ၣ်လီၤယၤ, ဟ့ၣ်လီၤယၤလၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲဒၣ် စီၤနွံဒီးအသကိးန့ၣ် မ့ၢ်ပှၤလၢအဟဲလၢတဲဝဲဒၣ် ပူၤပှီၢ်လံလီၤလၢမဲၢ်လးအါ, တၢ်လီၢ်တၢ်ကျဲလၢအသုဝဲအိၣ်ဝဲဒၣ်လၢညါ ယဆိကမိၣ်သး မ့ၢ်ဝဲဒၣ်ဖဲန့ၣ်န့ၣ်လီၤ. အဃိသတးဒီးအဝဲအံၤန့ၣ် ယကဖးဖျါထီၣ်ဆိဘၣ်စၢၤ third round ထဲထဲအံၤပၢ်စၢၤလီၤ. Video ခံခါတခါမး ယကပာ်ဖျါထီၣ်ဝဲဒၣ် ကျိၣ်စ့အနီၣ်ဂံၢ်လၢပဒိးန့ၢ်ဘၣ်န့ၣ်လီၤ. အဃိသတးဒီးအဝဲအံၤန့ၣ် တိခိၣ်တကုာ် ယကပာ်ဖျါထီၣ်ဆိဘၣ်စၢၤပှဲၤအံၤလီၤ. တၢ်ဘျုးလီၤ.